ဟါလၢအဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၣ်က့ၤ ပူၤဒုၣ်ပူၤဒါဧါ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် ယက change စၢ်ဝဲ color ဖိတစဲးနီၤ. I want it pink နီၤ. I want it to be pink. Pink ဒိၣ်တလၢာ် သုအိၣ်ဆူၣ်အိၣ်ချ့ဂီၤစ့ၢ်ဧါ. တနံၤညါအံၤန့ၣ် လဲၤဖံးလဲၤမၤပူၤဖျဲးဒီး တၢ်ကီတၢ်ခဲတၢ်ဘၣ်ဒိဘၣ်ထံး တၢ်တြီမၤတံာ်တာ်သ့ၣ်တဖၣ် လၢသုတၢ်ဖံးတၢ်မၤလီၢ်. ဒီးဒီပုၢ်ဝဲၢ်သ့ၣ် တနံၤညါအံၤန့ၣ် ပက educate လိာ်ပသးတစဲးဖိ ဘၣ်ဃးဝဲဒၣ်လၢ cancer အဂ့ၢ်အကျိၤဒီး လီၤဆီဒၣ်တၢ်လၢ breast cancer အဂ့ၢ်အကျိၤနီၤ. အဃိန့ၣ် ယအဲၣ်ဒိးဃ့ကညးဘၣ်ဒီပုၢ်ဝဲၢ်သ့ၣ်တဖၣ်လၢအနုာ်လီၤကွၢ်သ့ၣ်တဖၣ်နီၤ သုကမၤစၢၤယၤခီဖျိလၢ share စၢၤယၤမ့ၢ်အါနီၤ. ဘၣ်မနုၤဃိလဲၣ် this is part of my job နီၤ. ယတၢ်မၤ contract အကျါတခါန့ၣ်နီၤ ယကဘၣ် educate ဝဲဒၣ် ပှၤကညီသဝီလီၤဆီဒၣ်တၢ်လၢ Minnesota တဝဲနီၤ. ဘၣ်ဆၣ်ဒီးသုအိၣ်လၢ state ခါဃၢၤနာ်က့သ့ၣ်န့ၣ်နီၤ တၢ်ဝဲအံၤန့ၣ် educate လၢသုဂီၢ်လီၤမ့ၢ်ဧါနီၤ. How are you, future president မၤရံနီၤ. ယမဲာ်ဆှးတကးဒံးဘၣ်လၢ ယမဲာ်ချံဒိၣ်ဆံးတပၤလံနထံၣ်ဧါနီၤ. ယမဲာ်ချံန့ၣ် တပၤအံၤဒိၣ် ဘျီဒ်န့ၣ် တပၤအံၤဆံးနထံၣ်ဧါ. ယမ့ၢ်ဖိသွံထီၣ်ဘ့ၣ်နီၤ အိၣ်သၢသီလွံၢ်သီလံ လၢအပူၤကွံာ်တနွံ Friday, Saturday နီၤ, Saturday လံနီၤ, ဒီး Sunday, Monday, Tuesday တနံၤညါအံၤန့ၣ် Wednesday လံနီၤ, အိၣ်ယဲၢ်သီလံ ယမဲာ်ချံဒိၣ်ဆံးနီၤ. အဃိန့ၣ် ဘၣ်ယၤတမုာ်နီတစဲးဘၣ်နီၤ. ဃ့ဘါထုကဖၣ်လိာ်န့ၢ်သးဂီၢ်က့နီၤ. Okay နီၤ, တနံၤညါအံၤန့ၣ် ယကဟ့ၣ်ခီဟ့ၣ်နီၤဝဲဒၣ် education ဘၣ်ဃးဝဲဒၣ်လၢ breast cancer awareness နီၤ. အဃိသတးန့ၣ် ဒီပုၢ်ဝဲၢ်ဖဲအံၤ ပှၤလၢအနုာ်အိၣ်ပှဲၤဂၤလဲၣ်, ပှၤလၢအကဲပိာ်မုၣ်နီၤ, ဒီးတကးဒံးဘၣ်န့ၣ် ပှၤလၢအဟံၣ်ဖိဃီဖိလၢအဘၣ်ဘၣ်ဝဲဒၣ် cancer အိၣ်ဧါ, ဒီးမ့တမ့ၢ်ဧါဒီး သုနၢ်ဟူဘၣ်ဝဲဒၣ် ပှၤလၢပှၤကညီသဝီကျါတဝဲလၢအဘၣ်သံဝဲဒၣ်လၢ အဝဲန့ၣ် breast cancer ဒ်န့ၣ်အိၣ်ဧါနီၤ. အဝဲန့ၣ် မ့မ့ၢ်လၢယကျါန့ၣ် ယနၢ်ဟူဘူး ဒီးယထံၣ်ဘူးဝဲဒၣ်နီၤ, ပှၤလၢယသ့ၣ်ညါအကျါတဝဲ ဘၣ်သံဝဲဒၣ်လၢ breast cancer နီၤ, နုၢ် cancer ဒ်အံၤနီၤ. ဒီးအါတက့ၢ်န့ၣ် ကဲထီၣ်ဒၣ်လၢပှၤသးပှၢ်အကျါ, ဘၣ်ဆၣ်ဒီးသုမ့ၢ်သးစၢ်န့ၣ် တဘၣ်တဲလၢယဲသးစၢ်တကဲထီၣ်ဘၣ်အဃိန့ၣ် ယတခဲဘၣ်ကန့ၣ်တမ့ၢ်ဘၣ်. ခီဖျိလၢအဝဲသ့ၣ်ပှၤတဟ့ၣ် education awareness တအိၣ်ဘၣ်အဃိန့ၣ် တဆဲးကွၢ်ဝဲဒၣ်အသးနါပှၢ်ထီဘိဘၣ်နီၤ, အနုာ်ဘၣ်. ဒီးပဝဲပှၤကညီန့ၣ် ပအိၣ်ဝဲဒၣ်ဒီးလုၢ်လၢ်တမံၤနီၤ, လၢပအိၣ်ဟဲတၢ်လီၢ်န့ၣ် တမ့ၢ်ဝဲဒၣ်လၢပအိၣ်ဒီးလုၢ်လၢ်လၢပလဲၤဆဲးကွၢ်သးတနံၤတဘျီဘၣ်. တၢ်လၢတၢ်ဆါဟံၣ်န့ၣ် ပမ့ၢ်လဲၤစံးတၢ်န့ၣ် ပဆိးက့မးပလဲၤလီၤမ့ၢ်ဧါ. တၢ်ဝဲန့ၣ်န့ၣ် အိၣ်ဝဲဒၣ်လၢပခိၣ်နူာ်ပူၤဒ်န့ၣ်, ဘၣ်ဆၣ်အနီၢ်ကီၢ်န့ၣ်နီၤ တၢ်လၢပလဲၤပျးပသးန့ၣ် တမ့ၢ်ဝဲဒၣ်လၢပဆိးက့မးဘၣ်နီၤ. အါစုအါဘျီန့ၣ် မ့ၢ်စ့ၢ်ကီးဝဲဒၣ်လၢပကဒီသဒၢဆိသးအဂီၢ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ ခဲအံၤန့ၣ် ယကတဲပျးဝဲဒၣ်လၢ breast cancer အဂ့ၢ်အကျိၤ တကးဒံးဘၣ်န့ၣ် လီၤဆီဒၣ်တၢ်ပှၤအိၣ်လၢ Minnesota သ့ၣ်တဖၣ်နီၤ, ဒီပုၢ်ဝဲၢ်လၢအိၣ်လၢ Minnesota ပူၤန့ၣ် သုအိၣ်လၢတၢ်လီၢ်ဖဲလဲၣ်ဖဲလဲၣ်ဂ့ၤသ့ၣ်န့ၣ်နီၤ, သုမ့ၢ်တဒိဘၣ်ဒ် mammogram နီၤ, ဆဲးကွၢ်သုနုာ်ဘၣ်န့ၣ်နီၤ, သုသးနံၣ်မ့ၢ်ဝဲဒၣ် 40 စုအဖီခိၣ်န့ၣ် သုဆဲးကျၢယၤနီၤ, ပကမၤစၢၤဝဲဒၣ်သုလၢကဆဲးကွၢ်ဝဲဒၣ် mammogram နီၤ, သးနါပှၢ်တဝဲ free န့ၣ်လီၤနီၤ. ဘၣ်ဃးဒီးတၢ်ဟဲဆူအမဲရကၤတၢ်ဂ့ၢ်မ့ၢ် မၤသးဒ်လဲၣ် တအိးထီၣ်ဒံးဘၣ်နီၤ, ပဒိၣ်တအိးထီၣ်ဒံးဘၣ်. အိၣ်ဝဲဒၣ်လၢ private business တနီၤလၢအကဲဝဲဒၣ် တနီၤတမ့ၢ်တခါလီၤဘၣ်ယၤလၢပှၤကညီကျါနီၤ, အဝဲသ့ၣ်မၤစၢၤဝဲဒၣ်လၢ private နီၤ, အဃိသတးန့ၣ် ဟံးဆိပှၤမံၤပှၤသးဒီးမၤနီၣ်မၤဃါဆိဝဲတၢ်တခါန့ၣ်လီၤ. ဘၣ်ဆၣ်ဒီးမ့မ့ၢ်ဝဲဒၣ်လၢ program အီၤဒ်န့ၣ် သပှၢ်တၢၢ်အီၤဒ်န့ၣ် တအိးထီၣ်ဒံးဘၣ်မ့ၢ်နီၤ. Okay, that's all I can tell you about now. Okay, breast cancer awareness နီၤ, ဒိကနၣ်နီၤ, မိၢ်ပၢ်ဒီပုၢ်ဝဲၢ် ဒ့မုၣ်ဒ့ခွါနီၤ, ဘျီဒ်န့ၣ် ဟ့ၣ်ခီဟ့ၣ်နီၤလိာ်သးနီၤ, မ့ၢ်ဝဲဒၣ်တၢ်ဂ့ၢ်လၢအရ့ဒိၣ်ဝဲဒၣ်တခါန့ၣ်လီၤနီၤ. Okay, ဒီးတၢ်နၢ်ပၢၢ်ဝဲဒၣ်နီၤ, နုၢ် cancer အဂ့ၢ်နီၤ, တၢ်လၢနုၢ် cancer န့ၣ် ဟဲကဲထီၣ်သးဒ်လဲၣ်နီၤ. တၢ်လၢ breast cancer န့ၣ် မ့ၢ်ဝဲဒၣ် cancer cell လၢအအိၣ်ဝဲဒၣ်လၢနနုၢ်အညၣ်နီၤ, အ tissue တဝဲန့ၣ်နီၤ, အဝဲပြါထီၣ်ဝဲဒၣ်နီၤ, ပြါထီၣ်အဃိသတးန့ၣ် တၢ်လၢ cancer န့ၣ် ကဲထီၣ်ဝဲဒၣ်လၢ န cell လၢအတသံသ့ၣ်တဖၣ်, ဒီးတၢ်လၢ cell န့ၣ် သုထီၣ်ကၠိခါန့ၣ် သုမၤလိဘၣ် cell အဂ့ၢ်လီၤမ့ၢ်ဧါနီၤ. Cell ဒၣ်ဝဲန့ၣ်နီၤ, နဘၣ်ကွၢ်ဒၣ်လၢ microscopic တဝဲ, ဒီးတၢ်လၢပမိၢ်ပှၢ်န့ၣ် ဘၣ်တၢ်သူၣ်ထီၣ်ဒၣ် cell, ပအိၣ်ဝဲဒၣ်ပစုမ့ၣ်အ cell, ပခိၣ်ဆူၣ်အ cell, ပအိၣ်ဝဲဒၣ်ဒီးပညၣ်အ cell နီၤ, ခဲလၢာ်ခဲဆ့လီၤ. ဒီးတၢ်လၢ cell သ့ၣ်တဖၣ်န့ၣ် အဝဲထီဘိန့ၣ် အထီၣ်ဝဲဒၣ်အတရံးအသးမ့ၢ်နီၤ, စံးတၢ်န့ၣ် အဟဲထီၣ်ဝဲဒၣ် မ့ၢ်ဝံၤအသံ ဒီးဟဲထီၣ်ဝဲဒၣ်အသီ, အဃိန့ၣ် နပာ်သူၣ်ပာ်သးမ့ၢ်ဧါနီၤ. ဖဲလၢနအိၣ်ဝဲဒၣ် 14 နံၣ် 15 နံၣ်အခါန့ၣ် နဘ့ၣ်နကုန့ၣ်တမျိုးနီၤ, အကၢ်တစဲးမ့ၢ်ဧါနီၤ. ဒီးတုၤမ့ၢ်လၢနသးပှၢ်ထီၣ်သးပှၢ်ထီၣ်န့ၣ် နဘ့ၣ်သ့ၣ်တဖၣ်န့ၣ် ဆီတလဲသး, ဒီးနမ့ၢ်သးပှၢ်လၢ 60 70 80 ဧါန့ၣ် မၤဒ်လဲၣ် နဘ့ၣ်သွံမ့ၢ်ဧါ. ခီဖျိလၢထီဘိန့ၣ် နမိၢ်ပှၢ်ဒၣ်ဝဲန့ၣ် cell သ့ၣ်တဖၣ်ဒီး ဆီတလဲသးလၢအကိပူၤန့ၣ်လီၤ. တၢ်လၢ cell န့ၣ် ကဘၣ်သံဝဲဒၣ်နီၤ, ဟဲထီၣ်ဒီးကဘၣ်သံဝဲဒၣ်. အဃိန့ၣ် အမ့ၢ်တသံဘၣ်န့ၣ် အအိၣ်တ့ၢ်ဝဲဒၣ် ဒီးအဟးအီၣ်ဂီၤကွံာ်ဝဲဒၣ် cell လၢအဂၤသ့ၣ်တဖၣ် ဒီးပှာ်ထီၣ်ဝဲဒၣ်နီၤ, လီၤဂာ်ဝဲဒၣ် ဒ်သိးနီၣ်လၢပှၤတကျီဘၣ် ပှၤတကူးဘၣ်န့ၣ်န့ၣ် အဝဲပြးထီၣ်ဒီး အီၣ်ဂီၤကွံာ် ပတဲတၢ်လဲၣ် ဒိၣ်ဘၢကွံာ်အဘုဧါ ဒ်န့ၣ်မ့ၢ်နီၤ. အဃိန့ၣ် အကဲထီၣ်ဒၣ် cancer န့ၣ်လီၤ. ဒီး cancerous tumor နီၤ, tumor စံးတၢ်န့ၣ် အကဲဒၣ်ဒ်သိးအချံမ့ၢ်ဧါနီၤ. အါတက့ၢ်န့ၣ် ပှၤ cancer ထီၣ်ခီၣ်ထံး အိၣ်တၢ်ချံအိၣ်လၢဖဲအံၤဧါ တၢ်ချံအိၣ်လၢဖဲန့ၣ်ဧါနီၤ, ကန့ၣ်သ့ၣ်မ့ၢ်နီၤ. လၢအဝဲန့ၣ် နသးနါပှၢ်ပူၤတဝဲန့ၣ်နီၤ, အဝဲဒိၣ်ထီၣ်ဝဲဒၣ်ကယီကယီနီၤ, ဒီးတုၤမ့ၢ်လၢအဒိၣ်ဝဲဒၣ်သပှၢ်တၢၢ်လၢနဖီၣ်အီၤဒီးနတယာ်ဘၣ်ဝဲဒ်န့ၣ်နီၤ, အဝဲကဲထီၣ်ဝဲဒၣ် cancer ဒီး တၢ်ဝဲန့ၣ်တံာ်တာ်ဝဲဒၣ်လၢအနံၣ်ဒီဆံညါအဃိသတးန့ၣ် တဘၣ်ဆိကမိၣ်လၢ ယဲဒ်ယဖီၣ်ကွၢ်ယနုာ်ဒီးတၢ်ချံတအိၣ်နီတမံၤဘၣ်ဒီး ယ cancer တအိၣ်ဘၣ်ဒီး ဒ်န့ၣ်တမ့ၢ်ဘၣ်. ဘၣ်မနုၤဃိဒီး တၢ်လၢ cancer အဃၢၤန့ၣ် ကသံၣ်သရၣ်မ့ၢ်ထံၣ်ဆိဝဲလၢတချုးအကဲထီၣ်ဒ် cancer ဒံးဘၣ်န့ၣ် အမၤသံဝဲဒၣ်ဆိသ့မး. တၢ်ဃိန့ၣ် အရ့ဒိၣ်ဝဲဒၣ်လၢ သုမ့ၢ်သးနံၣ်အိၣ်ဝဲဒၣ် 40 ဒီးစုအဖီခိၣ်န့ၣ် ကိးနံၣ်ဒဲးနီၤ, အစှၤကတၢၢ်တနံၣ်တဘျီန့ၣ် လဲၤဒိကွၢ်ဝဲဒၣ် mammogram နီၤ, အဝဲန့ၣ်မ့ၢ်ဝဲဒၣ်တၢ်ရ့ဒိၣ်တခါ. ဒီးဆူညါတခါအံၤန့ၣ် basic breast cancer facts နီၤ, ဘၣ်ဃးဝဲဒၣ်လၢအဝဲန့ၣ် နုၢ် cancer အဂ့ၢ်အကျိၤတစဲးဖိနီၤ. ဒီး breast cancer ဝဲအံၤန့ၣ် လၢကီၢ်အမဲရကၤဝဲအံၤန့ၣ် လၢပှၤပိာ်မုၣ်အကျါန့ၣ်မ့ၢ်ဒၣ် cancer တခါလၢပှၤဘၣ်အါကတၢၢ်နီၤ. လၢယသ့ၣ်ညါပှၤအကျါန့ၣ် ပှၤသံလၢ cancer န့ၣ် ကအိၣ်ဝဲဒၣ် သၢဂၤလွံၢ်ဂၤထဲန့ၣ်ညါနီၤ, အပိာ်မုၣ်မ့ၢ်နီၤ အသံဝဲဒၣ်လၢနုၢ် cancer. ဒီးတၢ်ခးတယာ်ဝဲဒၣ်လၢ 2020 အပူၤတဝဲန့ၣ်နီၤ, လၢအမဲရကၤဒီဘ့ၣ်ဒဲးဝဲန့ၣ် တၢ်ထံၣ်န့ၢ်ဝဲဒၣ် ပှၤ cancer န့ၣ်နီၤ ကအိၣ်ဝဲဒၣ် 268,900 နီၤ, လၢအဝဲန့ၣ် ကီၢ်အမဲရကၤဒီဘ့ၣ်ဒဲးဝဲနီၤ. ဒီးပိာ်ခွါစ့ၢ်ကီး နုၢ် cancer ကဲထီၣ်သ့ဧါသ့, ပိာ်ခွါအနုၢ်အိၣ်လီၤမ့ၢ်ဧါနီၤ, တမံၤလီၤလၢပိာ်ခွါအနုၢ်ဒီးပိာ်မုၣ်အနုၢ်န့ၣ် လီၤဆီမ့ၢ်ဧါနီၤ. အဃိန့ၣ် ပိာ်ခွါစ့ၢ်ကီးနုၢ် cancer ကဲထီၣ်သ့, ဘၣ်ဆၣ်ဒီးပိာ်ခွါန့ၣ် ကဲထီၣ်န့ၣ်စှၤဒိၣ်ဒ်ပိာ်မုၣ်လၢနုၢ် cancer တခါန့ၣ်မ့ၢ်နီၤ. ပိာ်ခွါအကျါဒ်န့ၣ် ကဲထီၣ်ဝဲဒၣ်န့ၣ် လၢ 2020 ပူၤန့ၣ် ကအိၣ်ဝဲဒၣ် 2672 မ့ၢ်နီၤ. အဃိန့ၣ် ပိာ်ခွါစ့ၢ်ကီးန့ၣ် နုၢ် cancer ဘၣ်သ့စ့ၢ်ကီးနီၤ, ပိာ်ခွါနုၢ်နုၢ်ပံအိၣ်စ့ၢ်လီၤမ့ၢ်ဧါ, မ့ၢ်ဒၣ်တလၢတၢ်ဆံးမ့ၢ်ဧါ. ဆူညါတခါ okay နီၤ, အဝဲအံၤနကွၢ်ဒၣ်တၢ်ဂီၤအံၤနီၤ, about 80% of breast cancer originated in the mammary ducts, while about 20% arise in the lobulus နီၤ. အဃိသတးန့ၣ်နီၤ cancer တဝဲကဲထီၣ်ဝဲဒၣ်အမျး 20% န့ၣ်နီၤ ကဲထီၣ်ဝဲဒၣ်လၢ mammary ကိးဝဲဒၣ်လၢ mammary ducts နီၤ. Mammary ducts န့ၣ် ကဲမနုၤလဲၣ်နီၤ, အကဲဝဲဒၣ်ဒ်သိး ပိာ်မုၣ်အနုၢ်န့ၣ် အိၣ်ဝဲဒၣ်ဒီးအချံသ့ၣ်တဖၣ်ဒီဒူၣ်ဖဲအံၤလီၤနီၤ. နမ့ၢ်ဖီၣ်ကွၢ်န့ၣ် တၢ်သ့ၣ်တဖၣ်န့ၣ် ဒ်သိးပိာ်မုၣ်မ့ၢ်ဒုးအီနုၢ်ဖိန့ၣ် တၢ်သ့ၣ်တဖၣ်န့ၣ် ထုးထီၣ်ဝဲဒၣ်နုၢ်ထံးမ့ၢ်နီၤ. အဃိသတးန့ၣ် နုၢ် cancer 80 မျးကယၤန့ၣ် ကဲထီၣ်ဝဲဒၣ်လၢတၢ်လီၢ်ဖဲအံၤနီၤ, တၢ်လီၢ်ဖဲအံၤ mammary ducts အဝဲန့ၣ် အကဲထီၣ်ဝဲဒၣ်လၢအဝဲန့ၣ် တၢ်လၢ mammary ducts န့ၣ် တမ့ၢ်ဝဲဒၣ်အချံဘၣ်, ကဲဝဲဒၣ်လၢအဝဲန့ၣ် အချံဒီး အပျံၤမ့ၢ်နီၤ, ဒ်သိးနနုၢ်အချံကအိၣ်ဝဲဒၣ်လၢအကဝီၤဖဲအံၤ ဒီးအပျံၤလၢအလဲၤဆဲးဝဲဒၣ်လၢအခိၣ်ထီးကၢ်န့ၣ်မ့ၢ်နီၤ, ကဲထီၣ်ဝဲဒၣ်လၢ နုၢ်ပျံၤတခါအံၤအပူၤနီၤ, ယနဲၣ်ပျးဝဲဒၣ်န့ၣ် သုထံၣ်ဧါနီၤ, လၢအံၤနီၤ mammary ducts နီၤ, လၢနုၢ်ဝဲန့ၣ်ခိၣ်ဒီးအဝဲန့ၣ်အကဝီၤတခါအံၤအခီၣ်ထံးန့ၣ် ဒီးအ 20 မျးကယၤဒ်န့ၣ် ကဲထီၣ်ဝဲဒၣ်လၢနုၢ်ချံနီၤ, နုၢ်ချံအပူၤနီၤ. အဃိန့ၣ် ပိာ်မုၣ်န့ၣ် နုၢ်ချံအိၣ်ကိးဂၤဒဲးလီၤ, ခီဖျိလၢပဒုးအီနုၢ်ဖိမ့ၢ်ဧါနီၤ. အဃိန့ၣ် အဝဲအံၤနကထံၣ်ဘၣ်ဝဲဒၣ်ဖဲအံၤနီၤ, တၢ်ဂီၤတဘ့ၣ်န့ၣ် နကထံၣ်ဘၣ်ဝဲဒၣ် tumor နီၤ, စံးတၢ်န့ၣ် တၢ်ချံထီၣ်ဝဲဒၣ်လၢနုၢ်ကိးပူၤန့ၣ် မၤသးဒ်လဲၣ်နီၤ, လၢန့ၣ် ဒီး Sign of breast cancer can include feeling a lump in your breast နီၤ. တၢ်ပနီၣ်လၢဘၣ်ဃးဝဲဒၣ်လၢ နု cancer န့ၣ် နဖီၣ်ကွၢ်ဝဲဒၣ်ဒ်သိးနကတူၢ်ဘၣ်ဝဲဒၣ်လၢနနုၢ်ချံမးကျ့နီၤ, နနုၢ်ချံအိၣ်နာ်က့သ့ၣ်န့ၣ် အတမးဘၣ်တၢ်သ့ၣ်တဖၣ်အံၤန့ၣ်နီၤ, နာ်က့နမ့ၢ်ဖီၣ်ဘၣ်လၢလီၤဂာ်လၢအမးလီၤဆီဒ်န့ၣ်သ့ၣ်နီၤ, ဒ်သိးနမ့ၢ်ကွၢ်ဝဲဒၣ်လၢတၢ်ဂီၤဖဲအံၤန့ၣ် နကထံၣ်ဝဲဒၣ်နီၤ, လၢဖဲအံၤနီၤ အဂီၤဂီၤဒီး အဒိၣ်န့ၢ် အဒိၣ်ဒိၣ်န့ၢ်ဒံးဝဲဒၣ်လၢ နနုၢ်ချံအဂၤသ့ၣ်တဖၣ်ဒ်မ့ၢ်ဧါနီၤ, အဝဲန့ၣ်နီၤ ကဲထီၣ်ဝဲဒၣ် နုၢ် cancer နုၢ် cancer စးထီၣ်သူၣ်ထီၣ်အသးလံမ့ၢ်နီၤ, ဘျီဒ်န့ၣ် နနုၢ်အဘ့ၣ်တဝဲနီၤ, စံးတၢ်န့ၣ် န skin တဝဲလၢနနုၢ်အလိၤတဝဲန့ၣ်နီၤ ကဆီတလဲသးနီၤ, အဃိန့ၣ်နီၤ တၢ်လၢ breast cancer နီၤ, နုၢ် cancer တခါအံၤန့ၣ် တချုးဒံးအကဲထီၣ် cancer ဒံးဘၣ်န့ၣ် cancer အဃၢ်ဝဲန့ၣ် အဝဲစးထီၣ်အိၣ်သူၣ်လီၤသးလၢအနံၣ်လၢအဆံ, အဃိန့ၣ် အရ့ဒိၣ်ဝဲဒၣ် နမ့ၢ်လဲၤဒိကွၢ် mammogram ထီဘိန့ၣ်နီၤ, ကသံၣ်သရၣ်မ့ၢ်ထံၣ်န့ၢ်ဆိဝဲဒၣ်ဟီဒ်န့ၣ် ပှၤမၤသံဆိတၢ်ဃၢ်အခါန့ၣ် တချုးဒံးလၢအကဲထီၣ်ဒံး cancer ဒံးဘၣ်နီၤ, အဃိသတးန့ၣ် အရ့ဒိၣ်ဝဲဒၣ်လၢနကဘၣ်လဲၤဒိကွၢ်ဝဲဒၣ် mammogram န့ၣ်လီၤနီၤ. ဒီးဆူညါတခါန့ၣ် okay နီၤ, လၢပှၤသးနံၣ်နီၤ ထဲလဲၣ်န့ၣ် နုၢ် cancer ကဲထီၣ်ညီလဲၣ်နီၤ, ဒီးတၢ်လၢနုၢ် cancer န့ၣ် ကဲထီၣ်အါတက့ၢ်လၢနီၤ ပှၤလၢအသးနံၣ် 50 စုအဖီခိၣ်နီၤ, လၢတၢ်န့ၣ်အဃိန့ၣ် ပှၤသးနံၣ်မ့ၢ်အိၣ် 40 ဖဲန့ၣ်လံန့ၣ် စုအဖီခိၣ်န့ၣ် ဘၣ်ဆဲးကွၢ်မၤမၤလီၤမ့ၢ်အထီဘိ, ဘၣ်ဆၣ်ဒီးနီၤ တၢ်လၢနုၢ် cancer န့ၣ် ကဲထီၣ်သ့ဝဲဒၣ်လၢ any age နီၤ, စံးတၢ်န့ၣ် နသးနံၣ်ဒ်လဲၣ်ဒ်လဲၣ်အသိးအတအိၣ်ဘၣ် အကဲထီၣ်ဒၣ်သ့လီၤ ပိာ်မုၣ်ဂ့ၤပိာ်ခွါ, ပိာ်ခွါအကျါန့ၣ် ကဲထီၣ်စှၤဒိၣ်မးအါတက့ၢ်လၢပိာ်မုၣ်, နကထံၣ်ဒၣ်ပိာ်မုၣ်တနီၤနီၤအသးနံၣ်အိၣ် 20 30 အီၤန့ၣ် ဘၣ်ကူးကွံာ်ဝဲဒၣ်အနုၢ်နီၤ, ခီဖျိလၢနုၢ် cancer ကဲထီၣ်ဒီးပြးလီၤသးဒီး ဘၣ်ကူးကွံာ်ဝဲဒၣ်ကန့ၣ်အိၣ်စ့ၢ်ကီးနီၤ, အဃိန့ၣ် မ့မ့ၢ်ဝဲဒၣ်လၢသးနံၣ် 40 စုအဖီခိၣ်န့ၣ်နီၤ သုကဘၣ်ဝဲန့ၣ် ပလီၢ်သးအါထီၣ်ဒီး ထံၣ်လိာ်ဝဲဒၣ်ဒီးကသံၣ်သရၣ်လၢလဲၤမၤကွၢ်လၢ mammogram မ့ၢ်နီၤ, အဃိန့ၣ်နီၤ what are the early signs of breast cancer နီၤ, breast cancer တဝဲန့ၣ် အကဲထီၣ်သီသီန့ၣ်နီၤ တၢ်ပနီၣ်သ့ၣ်တဖၣ်မ့ၢ်မနုၤလဲၣ်နီၤ, ဖဲန့ၣ်တဲဒၣ် a change in the size, shape or contour of your breast နီၤ, အဝဲန့ၣ်နနုၢ်တဝဲ အ size နီၤ စံးတၢ်န့ၣ် ကဆီတလဲသးနီၤ, မ့ၢ်နနုၢ်ကဒိၣ်ထီၣ်ဧါ ကကၢၤဒိၣ်ထီၣ်ဧါနီၤ, မ့ၢ်ဝံၤန့ၣ်နီၤ နနုၢ်တဝဲန့ၣ် မ့ၢ်အကဘံၣ်တၢ်နီၤ, အအိၣ်ဝဲဒၣ်ဒ်သိးတဘၣ်လီၢ်ဘၣ်စးဘၣ်, ဒီးနကွၢ်န့ၣ် နသ့ၣ်ညါလီၤ နနုၢ်န့ၣ် ထီဘိအမၤသးဒ်လဲၣ်, အမ့ၢ်လီၤဆီတမံၤမံၤအီၤဒ်န့ၣ် နဘၣ်သ့ၣ်ညါလၢတၢ်မၤသးလီၤဆီတမံၤမံၤလံနီၤ, a mass or lump which may feel as small as a pea နီၤ, ဒီးတဘျီခီၣ်န့ၣ် အဝဲန့ၣ် အချံထီၣ်ဒၣ်ဆံးဆံးဖိနီၤ, တမ့ၢ်လၢအအိၣ်နဖီၣ်ကွၢ်ဖးဒိၣ်ကံမးန့ၣ် အဝဲန့ၣ် cancer ဘၣ်, တဘျီခီၣ်န့ၣ် ကမ့ၢ်ဒၣ်တၢ်ချံဆံးဆံးဖိဒ်သိးလၢအဝဲန့ၣ် ပဲချံဒဲန့ၣ်ဒၣ်လဲာ်နီၤ, အိၣ်ထီၣ်ဝဲဒၣ်သ့နီၤ, တၢ်ပနီၣ်အကျါတခါမ့ၢ်နီၤ, ဒီးလၢအဝဲန့ၣ် ဘူးဝဲဒၣ်လၢန armpit နီၤ, ဘၣ်မနုၤဃိလဲၣ် တၢ်လၢနနုၢ်တဝဲန့ၣ်နီၤ, အဝဲအဂံၢ်သ့ၣ်တဖၣ်န့ၣ်နီၤ စှဲၤသးဃုာ်ဝဲဒၣ်ဒီးနတံၢ်လၢ်, အဃိန့ၣ် ဘၣ်သ့ၣ်လၢနတံၢ်လၢ်ပူၤစ့ၢ်ကီးန့ၣ်နီၤ ကအိၣ်ဝဲဒၣ်ဒီးအဝဲန့ၣ် တၢ်မၤသးမိၢ်လိၣ်ကန့ၣ်နီၤ, ဒ်သိးအချံကန့ၣ်ဒီးမၤသးတီၢ်ယုၢ်ကလာ်နီၤ, ဒီးအဝဲန့ၣ် နလိၤမ့ၢ်ဟဲတဝဲန့ၣ် အဟဲထီၣ်ဝဲဒၣ်ထီဘိကန့ၣ်သ့ၣ်နီၤ, ဒီးဆူညါခါန့ၣ် a change in the look or feel of your skin on your breast or nipple နီၤ, dimple, pucker, scaly or inflamed နီၤ, ဒ်သိးနနုၢ်ခိၣ်တဝဲန့ၣ် အဘ့ၣ်လီၤကုဧါနီၤ, မ့တမ့ၢ်ဧါန့ၣ် နနုၢ်ခိၣ်တဝဲန့ၣ် အညီၣ်နီၤ, ဘျီဒ်န့ၣ် နနုၢ်တဝဲန့ၣ် ဒ်သိးအခိၣ်တဝဲန့ၣ် က့ၤနုၢ်ဧါနီၤ, ဒီးယနၢ်ဟူဝဲဒၣ်လၢအပူၤကွံာ်မုၢ်ဂၤတဂၤလၢအစူးကွံာ်သးလၢနုၢ် cancer န့ၣ် အတဲဝဲဒၣ်လၢ အနုၢ်န့ၣ်ဆါနီၤ, ဆါဒိၣ်မးဘၣ်ဆၣ်ဒီး ပဝဲပှၤကညီကျါန့ၣ် ဘၣ်ဃးလၢနုၢ်ဆါတၢ်ဆူးတၢ်ဆါကန့ၣ် ပတတဲကြီဘၣ်မ့ၢ်နီၤ, ဘျီဒ်န့ၣ် အဝဲနုၢ်ဆါဒီးတပာ်သူၣ်ပာ်သးဘၣ် ဆိကမိၣ်ဒၣ်လၢ အၢ တဘျီဘျီန့ၣ် ကလီၤမၢ်ကလီၤမၢ်ကန့ၣ်လီၤ, ဘျီန့ၣ် ယံာ်ယံာ်န့ၣ် ကွၢ်အနုၢ်န့ၣ် ဂီၤထီၣ်ညါ ဂီၤစူၣ်ကလာ်န့ၣ် ကိၢ်အူညါနီၤ, တုၤမ့ၢ်အလဲၤပျးအီၤဒ်န့ၣ်နီၤ ကသံၣ်သရၣ်တဲဒၣ် တုၤဝဲဒၣ်လၢ stage 4 နီၤ, လၢအဘူးကတၢၢ်လံမ့ၢ်နီၤ, အဃိသတးန့ၣ် အရ့ဒိၣ်ဝဲဒၣ်လၢနလဲၤပျးဆိနီၤ, ဘၣ်မနုၤဃိ cancer န့ၣ် ပှၤပာ်လီၤဝဲဒၣ် stage 1, 2, 3, 4 လဲၣ်နီၤ, စံးတၢ်န့ၣ် နမ့ၢ်လဲၤပျးဆိ မ့ၢ်ကဲဒၣ် stage 0 ဖဲန့ၣ်န့ၣ် အဃၢ်ထီၣ်လံ ဘၣ်ဆၣ်ဒီးတကဲထီၣ် cancer ဒံးဘၣ်, ဖဲန့ၣ်န့ၣ် ကသံၣ်သရၣ်မၤဆိ မၤသံဆိဝဲဒၣ်သ့နီၤ, ဒီး ဖဲအံၤနီၤ တဲဝဲဒၣ် redness of your skin on your breast or nipple နီၤ, အဝဲန့ၣ်နနုၢ်တဝဲန့ၣ် ထီၣ်ဂီၤဧါ, မ့ၢ်နနုၢ်ခိၣ်သ့ၣ်န့ၣ်နီၤ ထီၣ်ဂီၤသ့ၣ်နီၤ, မ့တမ့ၢ်ထီၣ်လုာ်ဧါနီၤ, ကွၢ်လၢအလွဲၢ်ဆီတလဲသးဒ်န့ၣ်မ့ၢ်နီၤ, an area that's distinctly different from another area or either breast နီၤ, လီၤဂာ်ဝဲဒၣ်ဒ်သိးလၢအဖျါလီၤဆီနီၤ, လၢနနုၢ်လိၤန့ၣ် တၢ်လီၤဆီတမံၤမံၤနီၤ, or markable like hardened area under your skin နီၤ, လီၤဂာ်ဒၣ်ဒ်သိးအမၤသးဒ်သိးတၢ်ချံတီၤယုၢ်တခါလၢနညၣ်ဖီလာ်နီၤ, a blood stain or clear fluid discharge from your nipple နီၤ, မ့တမ့ၢ်န့ၣ် နနုၢ်ထံထီၣ်နီၤ ထီၣ်ဝဲဒၣ်ဒ်သိး အသွံၣ်မ့ၢ်ဂ့ၤ, မ့တမ့ၢ်ဒီးအဒၢဖံဧါနီၤ ဟဲလီၤဝဲဒၣ်ကန့ၣ်နီၤ, ဒီးမ့တမ့ၢ်လၢနဒုးအီနုၢ်ဖိဘၣ်န့ၣ် နနုၢ်န့ၣ် အထံတကြၢးထီၣ်ဘၣ်မ့ၢ်ဧါနီၤ, ယဆိကမိၣ်ပှၤတနီၤနီၤတသ့ၣ်ညါ ဆိကမိၣ်လၢပှၤပိာ်မုၣ်အနုၢ်ထံထီၣ်ဒီးယုၢ်အိၣ်တကျါသ့ၣ်ညါဘၣ်, okay, it's just a joke, okay. အဃိန့ၣ် တၢ်လီၤဆီဒ်သ့ၣ်တဖၣ်န့ၣ် ကဲထီၣ်တမံၤမံၤစ့ၢ်ဧါနီၤ, နကစၢ်ပာ်သူၣ်ပာ်သးသ့စ့ၢ်ကီး, ဘၣ်ဆၣ်ဒီးတဘၣ်ဆိကမိၣ်လၢ အိၣ်တၢ်သ့ၣ်တဖၣ်အံၤ တမၤသးဒၢယၤဒီမံၤဘၣ်အဃိန့ၣ် တမ့ၢ်လၢယ cancer အိၣ်ဘၣ်ကန့ၣ်တဂ့ၤနီၤ, နဘၣ်သ့ၣ်ညါတၢ်သ့ၣ်တဖၣ်မ့ၢ်မၤသးန့ၣ် တၢ်န့ၣ်ကဲထီၣ် cancer လံ, လၢတၢ်န့ၣ်အဃိန့ၣ် နမ့ၢ်လဲၤပၠးဆိန့ၣ် တချုးဒ်လၢတၢ်ပနီၣ်သ့ၣ်တဖၣ်ဟဲထီၣ်ဒံးဘၣ်န့ၣ် cancer အဃၢ်တဝဲန့ၣ် အိၣ်ဘၣ်စၢၤသ့နီၤ, ဒ်သိးမုၢ်ကၢၢ်န့ၣ်တဲဒၣ် အဝဲအိၣ်ဘၣ်စၢၤလၢအနံၣ်လၢအဆံနီၤ, အနံၣ်မးန့ၣ်နီၤ, ဘၣ်သ့ၣ်သ့ၣ်စးထီၣ်လၢနအိၣ် 40 ဝဲန့ၣ်မး တုၤလၢနအိၣ် 55 နံၣ်မးန့ၣ် န cancer ဝဲန့ၣ် ဟဲဖျါထီၣ်ဒ်န့ၣ်ကဲထီၣ်ဝဲဒၣ်သ့န့ၣ်လီၤ. ဒီး what causes breast cancer နီၤ, တၢ်လၢအဝဲန့ၣ်ဒုးကဲထီၣ်ဒၣ် breast cancer နီၤ, နုၢ် cancer န့ၣ်မနုၤလဲၣ်, age နီၤ, လၢပှၤလၢအသးနံၣ်ပှၢ်ဒီးနီၤ, 55 နံၣ်စ့ၢ်ဖီခိၣ်န့ၣ် risk နီၤ, စံးတၢ်န့ၣ်ကဲထီၣ်ဝဲဒၣ်အါဒီးညီနီၤ, sex နီၤ, sex စံးတၢ်န့ၣ်နီၤ, ပိာ်မုၣ်န့ၣ် အါတက့ၢ်အ cancer, နုၢ် cancer ကဲထီၣ်ဝဲဒၣ်ညီဒိၣ်ဒံးပိာ်ခွါဒံး, အါဒိၣ်ဒံးပိာ်ခွါဒံး, ပိာ်ခွါနုၢ် cancer အိၣ်ဘၣ်ဆၣ်ဒီးကၢကၢဖိလီၤနီၤ. မ့ၢ်ဝံၤန့ၣ် family history and genetics နီၤ, နဟံၣ်ဖိဃီဖိ နဒီပုၢ်ဝဲၢ်ဧါ နဖိဧါနီၤ, ပှၤလၢနဘူးတံၢ်ဆွေမျိုးတဝဲန့ၣ်နီၤ, မ့ၢ်အိၣ်ဝဲဒၣ်ဒီးသးနါပှၢ် cancer နုၢ် cancer တဝဲန့ၣ်နီၤ, နကဘၣ်ပလီၢ်စ့ၢ်ကီးနသး, ဘၣ်မနုၤဃိလဲၣ် လၢနတၢ်အိၣ်မူပူၤန့ၣ် တဘျီဘျီစ့ၢ်ကီးန့ၣ် နကဘၣ်ဝဲဒၣ် cancer ဝဲန့ၣ်သ့နီၤ, အကဲဝဲဒၣ်လၢ genetics နီၤ, စံးတၢ်န့ၣ် တၢ်လီၤစၢၤလီၤသွဲၣ်ဒ်န့ၣ်သ့ဝဲဒၣ်နီၤ. ဒီးဆူညါခါန့ၣ် smoking နီၤ, ဒီးပှၤအီမိာ်န့ၣ်နီၤ, တမ့ၢ်ထဲလၢ cancer လၢနုၢ်ခါဘၣ်နီၤ, cancer အဂၤစ့ၢ်ကီးန့ၣ် ပှၤလၢအီမိာ်အီခွါဆၢဘၣ်ပလီၢ်သးနီၤ, risk မ့ၢ်နီၤ, တမ့ၢ်လၢပှၤအီမိာ်ကိးဂၤဒဲးကဘၣ် cancer ဒ်တမ့ၢ်ဘၣ်, ဘၣ်ဆၣ်ဒီး နမ့ၢ်အီမိာ်န့ၣ် တၢ်လၢမိာ်အပူၤန့ၣ်ဂၢ်နီၤ, chemical ပာ်ဝဲဒၣ်အကလုာ်လၢအကယၤညါဒီးတၢ်သ့ၣ်တဖၣ်န့ၣ်နီၤ, မၤစၢၤဝဲဒၣ် cancer ကဲထီၣ်ညီမ့ၢ်နီၤ, ဒ်န့ၣ်အဃိန့ၣ် smoking နီၤ, tobacco နီၤ, အီညါသူသ့ၣ်မ့ၢ်ဂ့ၤဒီး ဝဲန့ၣ် အီမိာ်သ့ၣ်မ့ၢ်ဂ့ၤနီၤ, ဒီး alcohol use နီၤ, ပှၤအီသံနီၤ, အီသံဒီးတၢ်သ့ၣ်တဖၣ်န့ၣ် မၤအါထီၣ်ဝဲဒၣ်တၢ်ဘၣ်ယိၣ်လၢ cancer ကဲထီၣ်မ့ၢ်နီၤ, obesity နီၤ, ပှၤဘီၣ်နီၤ, ဘီၣ်တလၢစ့ၢ်ကီးန့ၣ်နီၤ, cancer ကဲထီၣ်ညီစ့ၢ်ကီး, radiation exposure နီၤ, စံးတၢ်န့ၣ် ပှၤတနီၤနီၤန့ၣ် အမၤဝဲဒၣ်တၢ်မၤ တၢ်ဖံးတၢ်မၤလၢ အဝဲန့ၣ် radiation ပကတဲတၢ်လဲၣ် ဂၤ အယဲၢ်နီၤ, လီယဲၢ်အကန့ၣ်သ့ၣ်နီၤ, မ့ၢ်ဘၣ်န့ၣ် ကဲထီၣ် cancer သ့စ့ၢ်ကီး, hormone replacement therapy နီၤ, people who use hormone ပှၤလၢအသူဝဲဒၣ် hormone therapy နီၤ, ပှၤသ့ၣ်တဖၣ်န့ၣ်စ့ၢ်ကီး ဒ်သိးပှၤလၢအမ့ၢ်ဆီတလဲဝဲဒၣ် gender နီၤ, အက့ၢ်အဂီၤသ့ၣ် အဝဲသ့ၣ်ဘၣ်သူဝဲဒၣ် hormone မ့ၢ်နီၤ, ဒ်သိးပှၤပိာ်ခွါတဂၤမ့ၢ်အဲၣ်ဒိးကဲထီၣ်ပိာ်မုၣ်န့ၣ် ဘၣ်သူဝဲဒၣ် hormone လၢကမၤစၢၤအီၤလၢ ကလီၤဂာ်ဝဲဒၣ်ပှၤပိာ်မုၣ်ကဆီတလဲအက့ၢ်အဂီၤတၢ်တဒူၣ်န့ၣ်နီၤ, အဃိန့ၣ်တၢ်ဘၣ်ယိၣ်အိၣ်စ့ၢ်ကီးဝဲဒၣ်လၢကဲထီၣ်ဝဲဒၣ် cancer န့ၣ်လီၤ. Okay, how is breast cancer diagnosed နီၤ, ဒီးတၢ်လၢနုၢ် cancer တဝဲန့ၣ် ပှၤကဘၣ်စံးကွၢ်အီၤဒ်လဲၣ်နီၤ, diagnose န့ၣ် စံးကွၢ်အီၤနီၤ, အဃိန့ၣ် အညီကတၢၢ်တခါန့ၣ် မ့ၢ်ဝဲဒၣ် mammogram နီၤ, အဃိန့ၣ်နီၤ ဒီပုၢ်ဝဲၢ်အိၣ်လၢ Minnesota သ့ၣ်တဖၣ် ခဲကနံၣ်အံၤလၢ လီၢ်ခံကတၢၢ်ဝဲအံၤနီၤ ကနၣ်တုၤအကတၢၢ်ဘျီဒ်န့ၣ် ယလီတဲစိနီၣ်ဂံၢ်အိၣ်နီၤ, သုမိၢ်သုပၢ်မုၢ်ဂၢ်ဖးတံၢ်ဧါနီၤ, နီၢ်ကစၢ်ဒၣ်ဝဲသးနံၣ်မ့ၢ်အိၣ် 40 စ့ၢ်ဖီခိၣ်န့ၣ်နီၤ, သုမ့ၢ်တဒိးဘၣ်ဒံး mammogram နီၤ, လဲၤဆဲးကွၢ်ဘၣ်သုနုာ်ဘၣ်န့ၣ်နီၤ, အဝဲန့ၣ်ဆဲးကျၢယၤ ဒီးယကမၤန့ၢ်သု appointment လၢသုအိၣ်တၢ်လီၢ်တၢ်ကျဲနီၤ. Okay, mammogram နီၤ, အဝဲအံၤန့ၣ်နီၤ ကဲဒၣ်ဒ်သိး ပှၤဒိးန့ၢ်ဝဲဒၣ်နနုာ်အဂီၤနီၤ, ဒီး 3D အိၣ်စ့ၢ်ကီးနီၤ, စံးတၢ်န့ၣ် အဒိးဝဲဒၣ်နနုာ်အဂီၤဝးဝးဒီး မၤလီၤတံၢ်ဝဲဒၣ်ဒ်သိးလၢ cancer အဃးတဝဲန့ၣ် သုတအိၣ်တဂ့ၤနီၤ, ဒီးတဘၣ်ဆိကမိၣ်လၢ အိၣ် ယလဲၤမဟိနံၣ်ဝံၤလံ ယ cancer တအိၣ်ဘၣ်. အဝဲန့ၣ်ဂ့ၤနီၤ, good, that's good for you မ့ၢ်ဧါ. ဘၣ်ဆၣ်ဒီးတနံၤညါအံၤစ့ၢ်ကီးန့ၣ် လဲၤစ့ၢ်ကီးနီၤ, လဲၤကိးနံၤဒဲးနီၤ. ဘၣ်မနုၤဃိလဲၣ်, မ့ၢ်အိၣ်ဘၣ်ဖုးအီၤဒ်န့ၣ် ကသံၣ်သရၣ်ကထံၣ်န့ၢ်ဆိဝဲဒၣ်, မ့ၢ်တအိၣ်ဘၣ်ဖုးအီၤဒ်န့ၣ် တမ့ၢ်တၢ်အဝဲန့ၣ် လီၤဘှံးလီၤတီၤထဲန့ၣ်မးဘၣ်နီၤ. ဘၣ်မနုၤဃိလဲၣ်, နဟဲအိၣ်လၢအမဲရကၤဝဲအံၤဒီး နကဘၣ်ကတဲာ်ကတီၤနတၢ်အိၣ်ဆူၣ်ချ့ဒီး ပဒိၣ်တဝဲန့ၣ် ပဒိၣ်ဒၣ်ဝဲန့ၣ် သူၣ်အိၣ်သးအိၣ်နီၤ, မ့ၢ်ဧါ. အဃိသတးန့ၣ် ဒုးအိၣ်ထီၣ်ဝဲဒၣ် ထုးထီၣ်ဝဲဒၣ်စ့သ့ၣ်တဖၣ်လၢပကဟ့ၣ်ဝဲဒၣ်တၢ်သ့ၣ်ညါနၢ်ပၢၢ်မ့ၢ်ဧါနီၤ. အဃိသတးန့ၣ် mammogram နီၤ, ဒိးကွၢ်နုၢ်အဂီၤဒီးကသံၣ်သရၣ်ကဆဲးကွၢ်ကမၤလီၤတံၢ်ဝဲဒၣ်လၢနနုၢ်တဝဲန့ၣ် တၢ်ခဲလၢာ်ဘၣ်လီၢ်ဘၣ်စးနီၤ, cancer အဃၢၤတဟဲထီၣ်ဘၣ်ဒ်န့ၣ်နီၤ. အဃိန့ၣ် mammogram နီၤ, တၢ်လၢ mammogram န့ၣ် ကဲဒၣ်ပှၤဒိးန့ၢ်ဝဲဒၣ်နနုၢ်အဂီၤ ဒီးဆဲးကွၢ်ဝဲဒၣ် မၤလီၤတံၢ်ဝဲဒၣ် ဒ်သိးနုၢ် cancer ခါန့ၣ် သုတအိၣ်တဂ့ၤနီၤ. ဒီးဆူညါတခါန့ၣ် ultrasonography နီၤ, ultrasonography အီၤဒ်န့ၣ်နီၤ, နနုၢ်စ့ၢ်ကီးန့ၣ် ပှၤဒိဝဲဒၣ် ultrasonography သ့, နာ်က့အါတက့ၢ်ပထံၣ်ဘၣ်ဝဲဒၣ်လၢ mammogram မ့ၢ်ဧါ. ဘၣ်ဆၣ်ဒီးယဆိကမိၣ်ဒ်တဘျီတခီၣ်န့ၣ် ပှၤဒိ mammogram မ့ၢ်တဖျါဘၣ်န့ၣ် တနီၤနီၤန့ၣ်နီၤ ကဒိဝဲဒၣ်လၢ ultrasonography ကအိၣ်ဝဲဒၣ်. ဒီးဆူညါတခါန့ၣ် position emission tomography နီၤ, PET နီၤ, အါတက့ၢ်န့ၣ် ကိးဝဲဒၣ်လၢ PET scan န့ၣ်နီၤ. တဘျီခီၣ်နလဲၤလၢကသံၣ်သရၣ်အိၣ်မ့ၢ်ဧါ, ကတဲနတၢ်ဆူးတၢ်ဆါအိၣ်လၢနချံထီၣ်လၢဖဲအံၤဧါ ဖဲန့ၣ်ဧါ နယီၢ်ဒ့ဧါနီၤ. ဘျီဒ်န့ၣ် ဒ်သိးအဝဲသ့ၣ်ကစံးကွၢ်ဝဲဒၣ်တၢ်ဆူးတၢ်ဆါနီၤ, လၢညီနုၢ်န့ၣ် ပှၤသးပှၢ်သ့ၣ်န့ၣ် ကသံၣ်သရၣ်မၢအမၤဝဲဒၣ် PET scan န့ၣ် တနံၣ်တဘျီ ခံနံၣ်တဘျီဧါနီၤ. ဘၣ်မနုၤဃိလဲၣ် အဝဲ scan ဝဲဒၣ်နမိၢ်ပှၢ်ဒီတဂၤနီၤ, စံးတၢ်န့ၣ် အဒိကွၢ်ဝဲဒၣ် ဓာတ်မှန် လၢနမိၢ်ပှၢ်ဒီတဂၤ ဒ်သိးကဆဲးကွၢ်ဝဲဒၣ်နီၤ, တၢ်လၢအလီၤဘၣ်ယိၣ် တၢ်လၢအကဲဝဲဒၣ် cancer တၢ်ဆူးတၢ်ဆါတမံၤမံၤဧါနီၤ, လၢနမိၢ်ပှၢ်ပူၤသ့ၣ်န့ၣ် အိၣ်ဝဲဒၣ်နီၤ. အဃိန့ၣ် တၢ်ဝဲအံၤန့ၣ်ကဲဒၣ် PET scan န့ၣ်, ဒီးဆူညါတခါန့ၣ်နီၤ အဝဲန့ၣ်ကိးဝဲဒၣ်လၢ magnetic resonance imaging နီၤ, MRI နီၤ. ဒီးအဝဲန့ၣ်မ့ၢ်ဝဲဒၣ် MRI scan နီၤ, အဝဲန့ၣ်အစဲးတဝဲနီၤ. ဒီးဘူးကလီၤဂာ်ဒ်သိး PET scan န့ၣ်စ့ၢ်ကီးလီၤနီၤ. အဝဲန့ၣ် scan နၤဒီတဂၤနီၤ, အဝဲန့ၣ်ကဲဒၣ် scanner အဝဲဖၢနၤဖဲန့ၣ် ဒီး scan ဝဲဒၣ်နၤဒီတဂၤ ဒီးဆဲးကွၢ်ဝဲဒၣ်နီၤ, ဒီးမၤလီၤတံၢ်ဝဲဒၣ် ဒ်သိးတၢ်ဆူးတၢ်ဆါသုတအိၣ်ဝဲဒၣ်တဂ့ၤန့ၣ်လီၤ. MRI နီၤ. ဒီးဆူညါတခါန့ၣ် ကိးဝဲဒၣ်လၢ biopsy နီၤ. Biopsy န့ၣ်နီၤ တၢ်မၤကွၢ်ဝဲဒၣ် cancer အဃၢၤနီၤ, မ့ၢ် cancer အဃၢၤအိၣ်ဧါတအိၣ်ဧါ ခီဖျိလၢအမၤန့ၢ်ဝဲဒၣ်နညၣ်ဖိတက့ၢ်နီၤ, န tissue ဖိတက့ၢ်တဝဲဒီးအစံးကွၢ်ဝဲနီၤ. အဒိနလဲၤပျးနသးဒီးနတဲ ကလီၤဂာ်ဝဲဒၣ်ဒ်သိးလၢ နကိာ်ပူၤဧါနီၤ, မ့တမ့ၢ်ဒီးနချၢဧါ, မ့တမ့ၢ်နကံဒိၣ်ဧါနီၤ, တၢ်လၢအလီၤဂာ်လၢ cancer မ့တမ့ၢ်လၢနချၢဧါနီၤ, နဒၢလီၢ်ပူၤဧါတမံၤမံၤဧါန့ၣ် ကသံၣ်သရၣ်မ့ၢ်အဒိသ့ၣ်ညါဝဲဒၣ်န့ၣ် အဝဲတံာ်န့ၢ်ဝဲဒၣ်နညၣ်ဆံးဆံးဖိတက့ၢ်နီၤ, လၢတၢ်လီၢ်လၢအဖျါလီၤဆီဝဲန့ၣ် မ့ၢ်ဝံၤန့ၣ် ကစံးကွၢ်ဝဲဒၣ်နီၤ, မ့ၢ်ဝံၤန့ၣ် တနွံအတီၢ်ပူၤန့ၣ် အဝဲအဆၢကဟဲက့ၤဝဲဒၣ်နီၤ, အဝဲန့ၣ်ကိးဝဲဒၣ်လၢ biopsy နီၤ. Biopsy အီၤဒ်န့ၣ် ပှၤတံာ်န့ၢ်ဝဲဒၣ်နညၣ်ဖိတက့ၢ်လၢ တၢ်ဆိကမိၣ်ဝဲဒၣ်လၢကအိၣ်ဒီးတၢ်ဃိတၢ်ဃၣ်မ့ၢ်နီၤ, ကဲ cancer သ့တကဲသ့ဘၣ်ဆၣ်ဒီး တၢ်ကစံးကွၢ်ဝဲဒၣ်နီၤ, တၢ်ကစံးကွၢ်ဝဲဒၣ်နညၣ်ဖိတက့ၢ်န့ၣ် မ့ၢ်ဝံၤဒီးကတဲပၠးဝဲဒၣ်နၤဆၢ လၢတၢ်ဝဲန့ၣ်နီၤ, မ့ၢ်ဝဲဒၣ် cancer ဧါ တမ့ၢ် cancer ဘၣ်န့ၣ်လီၤ. အဃိန့ၣ်နီၤ လၢအံၤနီၤ အရ့ဒိၣ်ဝဲဒၣ်လၢသုကလဲၤ ဒိဝဲဒၣ် mammogram နီၤ, သးနံၣ်မ့ၢ်အိၣ်လၢ 40 စုအဖီခိၣ်န့ၣ် ဖဲအံၤန့ၣ် five stages of breast cancer နီၤ, cancer အဝဲန့ၣ်အပတီၢ်ယဲၢ်ပတီၢ်နီၤ, ဒီးတၢတပတီၢ်န့ၣ် stage 0 န့ၣ် non-invasive tumor နီၤ, မ့မ့ၢ်ဒၣ် stage 0 န့ၣ်နီၤ ဘၣ်သ့ၣ်သ့ၣ်နတတူၢ်ဘၣ်တၢ်ဆူးတၢ်ဆါနီတမံၤဘၣ်နီၤ, နဖီၣ်ကွၢ်ဒီး ဘၣ်သ့ၣ်သ့ၣ်နတသ့ၣ်ညါဝဲဒၣ်လၢနနုာ်အချံအိၣ်ဒီးတၢ်လီၤဆီနီတမံၤဒံးဘၣ်နီၤ, ဘၣ်ဆၣ်ဒီးနီၤ နမ့ၢ်လဲၤမၤကွၢ်ဒီးကသံၣ်သရၣ်ကထံၣ်ဝဲဒၣ်တၢ်လီၤဆီနီၤ, နကထံၣ်ဝဲဒၣ်လၢအံၤနီၤ နုာ်အခိၣ်ဝဲအံၤန့ၣ်နီၤ ဖဲအံၤနီၤ နကထံၣ်နီၤ ဆံးဆံးဖိတအိၣ်နီၤ ဟဲထီၣ်ဝဲဒၣ်လံနီၤ, စံးတၢ်န့ၣ် cancer အဃၢ်တဝဲန့ၣ် စးထီၣ်နုာ်လီၤလံ, နုာ်လီၤလံ အဃိသတးန့ၣ် stage 1 ဖဲန့ၣ်နီၤ နတလဲၤပျးနသးဘၣ် နတသ့ၣ်ညါစ့ၢ်ကီးဘၣ် ကအိၣ်ဝဲဒၣ်ကန့ၣ်ဒီး cancer ဝဲန့ၣ်နီၤ တၢ်လၢ cancer န့ၣ်နီၤ အတအိၣ်ဒံးအလီၢ်ဘၣ်နီၤ အကဂုၤထီၣ်ပသီထီၣ်လၢနပူၤနီၤ ကအၢထီၣ်မ့ၢ်နီၤ. ဒီးလၢအံၤန့ၣ် နကွၢ်ဒၣ်လၢ stage 1 ဖဲန့ၣ်န့ၣ် invasive tumor နီၤ ဒိၣ်ထီၣ်တစဲးလံ ကအိၣ်ဝဲဒၣ် 2 cm နီၤ ဒိၣ်န့ၢ်ဒံးဝဲဒၣ် 2 centimeter ဒီးအဝဲန့ၣ်အချံဂီၤဂီၤဖဲအံၤနီၤ နကထံၣ်ဘၣ်ဝဲဒၣ်နီၤ အဝဲန့ၣ် အချံထီၣ်ဝဲဒၣ်နီၤ. ဒီး stage 2 နီၤ stage 2 ဖဲန့ၣ်အီၤဒ်န့ၣ်နီၤ ဖးဒိၣ်ထီၣ်လံနီၤ tumor ဝဲန့ၣ် ကအိၣ်ဝဲဒၣ်လၢ 2 centimeter ဒီး 5 centimeter အဘၢၣ်စၢၤညါလံနီၤ. လၢအံၤနီၤ ဖးဒိၣ်ဖိထီၣ်ညါလံ နကွၢ်န့ၣ်ဖျါမူနီၤလံ. Stage 3 အီၤန့ၣ်နီၤ ကထီၣ်ဘးဝဲဒၣ်လၢ 5 centimeter နီၤ. ဒီး stage 4 န့ၣ်နီၤ အဝဲရၤလီၤသးနီၤ နကထံၣ်ဝဲဒၣ် အချံတဝဲန့ၣ် အိၣ်လၢနနုာ်ဖီလာ်နီၤ အိၣ်လၢနသံလၤတနီၤနီၤ. ဒီးတၢ်လၢ cancer တဝဲန့ၣ်နီၤ အဝဲပြါထီၣ်ဝဲဒၣ်ချ့မးနီၤ တၢ်မ့ၢ်ထံၣ်န့ၢ်အီၤဒီး တၢ်မ့ၢ်တမၤသံအီၤဘၣ်န့ၣ်နီၤ အဝဲကပြါထီၣ်ဝဲဒၣ်န့ၣ်လီၤနီၤ. အဃိန့ၣ်နီၤ အဝဲန့ၣ်အရ့ဒိၣ်ဝဲဒၣ်နီၤ အရ့ဒိၣ်ဝဲဒၣ်လၢ ကလဲၤဆဲးကွၢ်ဝဲဒၣ်နုာ်နီၤ ကိးမုၢ်နံၣ်ဒဲးနီၤ ကိးမုၢ်နံၣ်ဒဲး cancer အိၣ်ဂ့ၤတအိၣ်ဂ့ၤ သးနံၣ်မ့ၢ်ပှၢ်ထီၣ်န့ၣ်နီၤ insurance မ့ၢ်အိၣ်န့ၣ် ဒိ mammogram နီၤ တဘၣ်ကၢၣ်တဂ့ၤနီၤ. ပဝဲပှၤကညီဖိန့ၣ် ပလုၢ်လၢ်အီၤတမံၤနီၤ ပကၢၣ်မးနီၤ တၢ်ကါအံၤတပၤန့ၣ်နီၤ လဲၤကသံၣ်သရၣ်အိၣ်တမုာ်ဘၣ်နီၤ လီၤဆီဒၣ်တၢ်လၢ သးပှၢ်နီၤ သးပှၢ်သ့ၣ်န့ၣ်နီၤ ကၢၣ်လဲၤကသံၣ်သရၣ်မးနီၤ. ဘၣ်မနုၤဃိလဲၣ် တၢ်တမ့ၢ်ပလုၢ်ပလၢ်ဘၣ်မ့ၢ်ဧါနီၤ ပအိၣ်လၢဒဲကဝီၤပသ့ၣ် ပမ့ၢ်တဆိးက့ပလဲၤတၢ်ဆါဟံၣ်မးတတုၤ ပှၤတနီၤနီၤန့ၣ် အိၣ်လၢအနံၣ်လၢအဆံမးန့ၣ် တလဲၤတုၤတၢ်ဆါဟံၣ်နီတဘျီဘၣ်မ့ၢ်ဧါနီၤ. ဘၣ်ဆၣ်ဒီးနီၤ ယအဲၣ်ဒိးဟ့ၣ်ဂံၢ်ဘါသု တဘၣ်ပာ်ကၢၣ်သုသးတဂ့ၤနီၤ မုၢ်ဂၤသ့ၣ်ဖါတံၢ်သ့ၣ်နီၤ အဝဲန့ၣ် တမ့ၢ်လၢယတဲလၢသုကဘၣ် cancer ဘၣ် ဘၣ်ဆၣ်ဒီး ပပှၤသးပှၢ်တဲဒၣ်ကလဲၣ် တၢ်ပလီၢ်ဂ့ၤန့ၢ်တၢ်အူမ့ၢ်ဧါနီၤ. စံးတၢ်န့ၣ် ပပလီၢ်ဆိသးန့ၣ် တလၢာ်ဝဲဒၣ်တၢ်အူတၢ်ခွဲးဘၣ်. စံးတၢ်န့ၣ် ပမ့ၢ်ပလီၢ်ဆိသးဒီးပမ့ၢ် လဲၤဒုးနဲၣ်ဝဲဒၣ်လၢ အဝဲန့ၣ် လဲၤမၤကွၢ်လၢ mammogram တဝဲကိးနံၤဒဲးဒီး တၢ်ဆါမ့ၢ်တအိၣ်ဘၣ်န့ၣ်ဂ့ၤလီၤမ့ၢ်ဧါ. မ့ၢ်အိၣ်ဘၣ်ဖုးအီၤဒ်န့ၣ်နီၤ တၢ်ကတဲာ်ကတီၤသ့နီၤ. ဘၣ်မနုၤဃိလဲၣ် သးသမူတဖျၢၣ်မ့ၢ်တၢ်ရ့ဒိၣ် ဒီးနကထံၣ်ဘၣ်ဝဲဒၣ်အါတက့ၢ်န့ၣ် ပှၤကညီဖိသ့ၣ်မ့ၢ်ဂ့ၤနီၤ ဒီး ပှၤသူၣ်ဖံဖိသ့ၣ်မ့ၢ်ဂ့ၤနီၤ အဝဲသ့ၣ်မ့ၢ်လဲၤပျးသးလၢ cancer တမံၤမံၤန့ၣ်နီၤ ညီနုၢ်န့ၣ် အတၢ်န့ၣ် တုၤဝဲဒၣ်လၢ stage 3 မ့တမ့ၢ် stage 4 နီၤ. စံးတၢ်န့ၣ် အ cancer န့ၣ် early ဒီးကသံၣ်သရၣ်ယါဝဲဒၣ်တညီလၢၤဘၣ်. ဘၣ်မနုၤဃိလဲၣ်နီၤ ဘၣ်မနုၤဃိလဲၣ်န့ၣ်နီၤ လၢ stage 0, 1, 2 ခါန့ၣ် တလဲၤပျးသးဘၣ်မ့ၢ်ဧါနီၤ တလဲၤပျးသးဘၣ်နီၤ ကလဲၤပျးသးမ့ၢ်ဂ့ၤ insurance တအိၣ်ဘၣ်မ့ၢ်ဂ့ၤနီၤ ကန့ၣ်တၢ်ဂ့ၢ်အကလုာ်ကလုာ်အဃိနီၤ လဲၤပျးလၢတဘျီဃီလၢ cancer တၢ်ဆါန့ၣ် အၢဘျီဒ်န့ၣ်နီၤ ကသံၣ်သရၣ်စ့ၢ်ကီးတမ့ၢ်ကစၢ်ယွၤဘၣ်နီၤ မၤဝဲဒၣ်တနၢၤစ့ၢ်ကီးဘၣ်နီၤ. အဃိန့ၣ် ဟ့ၣ်ဂံၢ်ဘါသုနီၤ လၢသုကဒိဝဲဒၣ် mammogram ကိးနံၤဒဲးနီၤ. ဒီးဖဲအံၤန့ၣ်နီၤ free mammogram for Minnesota women နီၤ ပိာ်မုၣ်လၢအိၣ်လၢ Minnesota သ့ၣ်တဖၣ်န့ၣ်နီၤ Lung Center ဒၣ်ဝဲနီၤ Lung Center လၢအအိၣ်ဝဲဒၣ်လၢ Minneapolis ဒၣ်ဝဲနီၤ ပမၤသကိးတၢ် ဒီးအဝဲကမၤစၢၤဝဲဒၣ်လၢ သုကဒိဘၣ်ဝဲဒၣ် mammogram free နီၤ. အဃိန့ၣ် သု insurance မ့ၢ်တအိၣ်ဘၣ်မ့ၢ်ဂ့ၤ insurance မ့ၢ်အိၣ်ဒၣ်လဲာ်နီၤ မ့ၢ်ဘၣ်ယိၣ်လၢ ယလဲၤတဘၣ်ဘၣ် ယဘၣ်လဲၤလၢဖဲလဲၣ် ပှၤ entrepreneur တအိၣ်ဘၣ်ဒ်ဒ်ဘၣ်န့ၣ် ဆဲးကျၢစးခီယၤနီၤ. ဖဲန့ၣ်န့ၣ် သုထံၣ်ဝဲဒၣ်လီတဲစိနီၤ ခရၢမူမူအ့နီၤ ယမံၤအိၣ်ဝဲဒၣ်လၢဖဲအံၤနီၤ လၢအံၤနီၤ ဒီးလီတဲစိန့ၣ် 507286583 နီၤ 507286583. အဃိသတးန့ၣ် ပတၢ်ပညိၣ်အီၤဒ်န့ၣ်နီၤ လၢ 3 လါတီၢ်ပူၤနီၤ အဝဲန့ၣ် ပကမၤစၢၤဝဲဒၣ်ပှၤကညီဖိအဂၤ 20 နီၤ လၢကဒိဝဲဒၣ် mammogram အဃိသတးန့ၣ် သုမ့ၢ်တဒိဘၣ်ဒ်န့ၣ်နီၤ သုဆဲးကျၢယၤနီၤ ဘၣ်မနုၤဃိလဲၣ် ယတသ့ၣ်ညါမတၤမတၤဒီး ကၠီၤသူကၠီၤဝါဘၣ်ဒီး သုဆဲးကျၢယၤ ဒီးယကမၤစၢၤသုလၢအဝဲန့ၣ် မၤန့ၢ်သု appointment လၢသုအိၣ်တၢ်လီၢ်မ့ၢ်ဧါနီၤ သုအိၣ်တၢ်လီၢ်န့ၣ် တၢ်ဆါဟံၣ်လၢအဘူးအိၣ်ဝဲဒၣ်ဖဲလဲၣ် သု insurance အိၣ်ဧါ မ့ၢ်တအိၣ်ဘၣ်ဟီဒ်န့ၣ် ပကမၤစၢၤဝဲဒၣ်သုဒ်လဲၣ်နီၤ တၢ်သ့ၣ်တဖၣ်န့ၣ် အဃိန့ၣ်နီၤ ဒုးသ့ၣ်ညါသုနီၤ mammogram အမုၢ်နံၤမုၢ်သီဒ်န့ၣ်နီၤ လၢလါမ့ၤ သု insurance မ့ၢ်အိၣ်ဟီဒ်န့ၣ် သုကိးယၤနီၤ ကွၢ်လၢမုၢ်နံၤလၢသုအဲၣ်ဒိးလဲၤန့ၣ် ပ set up ဒီးပမၤန့ၢ်သုလၢပှၤကညီ interpreter သ့လီၤ Saint Paul ပူၤန့ၣ်နီၤ. မ့မ့ၢ်ဒၣ်လၢသုအိၣ်လၢတၢ်လီၢ်လၢ Southwest မတၤသ့ၣ်နာ်က့သ့ၣ် interpreter အိၣ်စ့ၢ်ကီးလီၤမ့ၢ်နီၤ ပမၤန့ၢ်သုပှၤကညီ interpreter သ့. ဒီးဖဲအံၤန့ၣ်နီၤ ပှၤလၢအိၣ်လၢ Twin City area သ့ၣ်နီၤ စံးတၢ်န့ၣ် Saint Paul မ့ၢ်ဂ့ၤ Minneapolis အကပိာ်ကပၤမ့ၢ်ဂ့ၤနီၤ mammogram အဝဲန့ၣ် မုၢ်နံၤမုၢ်သီလၢပပာ်လီၤသ့ၣ်တဖၣ်နီၤ လါမ့ၤအသီ 30 နီၤ လါမ့ၤအသီ 30 န့ၣ် ကွၢ်စးကမ့ၢ်ဝဲဒၣ် လါမ့ၤအသီ 30 န့ၣ် ကဘၣ်ဝဲဒၣ်လၢ မုၢ်ခံနံၤနီၤ Tuesday မ့ၢ်ဝံၤန့ၣ် လါ June 3 သီနီၤ လါ June 3 သီန့ၣ် ကဘၣ်ဝဲဒၣ်လၢ Saturday လါ June 27 သီန့ၣ် ကဘၣ်ဝဲဒၣ်လၢ Tuesday စ့ၢ်ကီး လါ June 18 သီန့ၣ် ကဘၣ်ဝဲဒၣ်လၢ July နီၤ sorry July 18 သီန့ၣ် ကမ့ၢ်ဝဲဒၣ်လၢမုၢ်ခံနံၤ August 22 သီန့ၣ် ကမ့ၢ်ဝဲဒၣ်လၢမုၢ်ခံနံၤ ဒီး September 29 သီန့ၣ် ကမ့ၢ်ဝဲဒၣ်လၢမုၢ်ယဲၢ်နံၤ ဘၣ်ဆၣ်ဒီးနီၤ သု insurance မ့ၢ်အိၣ်န့ၣ် သုဆဲးကျၢယၤဒီး မၤန့ၢ်အဝဲန့ၣ် သု appointment လၢမုၢ်နံၤလၢသုဘၣ်သးလဲၤ ပာ်ကဲစၢၤ အိၣ်ယဲဒုး မုၢ်တနံၤတုၤလၢမုၢ် 5 နံၤဒုး ယလဲၤတချုးဘၣ် ယဒ်ယဖိလဲၤတၢ်မၤလဲၤဆှၢအတသ့ဘၣ်မ့ၢ်ဧါနီၤ. ပမၤလၢမုၢ် 6 နံၤဧါ. မ့တမ့ၢ်ဒ်အိၣ်ယၤဒ်ယဖိအိၣ်ဘှံးတၢ်မၤလၢမုၢ် 2 နံၤနီၤ ယကလဲၤလၢမုၢ် 2 နံၤဧါနီၤ. ပ set up ဝဲဒၣ်သု appointment ဝဲန့ၣ်သ့န့ၣ်လီၤနီၤ. အဃိန့ၣ် မ့ၢ်တၢ်ဒုးသ့ၣ်ညါဝဲဒၣ်နီၤ မိၢ်ပၢ်သ့ၣ်တဖၣ်နီၤ လၢ Minnesota ပူၤ ဒီးအ့ၣ်နီၤ လၢသု mammogram appointment အဂီၢ်န့ၣ်နီၤ သု contact ယၤအဘူးကတၢၢ်နီၤ. တလါညါအံၤန့ၣ် အကမၤဒၣ်လၢ Moon Town ဖဲန့ၣ် လါ April 25 သီနီၤ. 25 သီန့ၣ် ခဲကတနွံမုၢ် 2 နံၤနီၤ လါ April 25 သီ Tuesday နီၤ ဂီၤခီအနၣ်ရံၣ် 10 တုၤလၢ 5 နၣ်ရံၣ်ဖဲန့ၣ်နီၤ လၢ 217 Como Avenue နီၤ ဖဲန့ၣ်န့ၣ် အကမၤဝဲဒၣ် free mammogram နီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်နီၤ လါ April 25 သီနီၤ သုမ့ၢ်အိၣ်ဘူးလၢ Jackson Parkway apartment ဖဲန့ၣ်သ့ၣ်တဖၣ်နီၤ သုမ့ၢ်တလဲၤမၤဘၣ် လဲၤဒိဘၣ်ဒ် mammogram န့ၣ် ကိးယၤ phone နီၤ ကိးယၤ phone ဘျီဒ်န့ၣ် ယကမၤန့ၢ်သု appointment လၢတၢ်လီၢ်ဝဲအံၤန့ၣ် ဘူးဘူးဖိဒီးသုအိၣ်ဆံးလီၤမ့ၢ်ဧါနီၤ. အဃိန့ၣ် အဝဲန့ၣ် လဲၤဆဲးကွၢ်နီၤ အဝဲန့ၣ်သုတၢ်အိၣ်ဆူၣ်အိၣ်ချ့န့ၣ် အရ့ဒိၣ်မး ရ့ဒိၣ်အဃိန့ၣ် ပဟဲအိၣ်လၢထံဒိၣ်ကီၢ်လဲၢ်ဒီး ပတၢ်အိၣ်မူစ့ၢ်ကီးန့ၣ် ပကဘၣ်အိၣ်မူဒ်သိးပှၤထံဒိၣ်ကီၢ်လဲၢ်မ့ၢ်ဧါနီၤ. ပတၢ်အိၣ်ဆူၣ်အိၣ်ချ့တပၤစ့ၢ်ကီးန့ၣ် ပဘၣ်ကတဲာ်ကတီၤဝဲဒၣ် ဒီး မ့ၢ်ဘၣ်တဲန့ၣ်နီၤ အမဲရကၤဝဲန့ၣ် ပဒိၣ်မၤစၢၤသပှၢ်လီၤမ့ၢ်ဧါနီၤ. ပဘၣ်ဟ့ၣ်သုတၢ်မၤလိ ဟ့ၣ်သုတၢ်သ့ၣ်ညါနၢ်ပၢၢ် မၤန့ၢ်သု free ဒံးနီၤ. အဃိသတးန့ၣ်နီၤ ပကတဲတၢ်လဲၣ်နီၤ သကွံသးန့ၣ်နီၤ ပှၤမ့ၢ်ကဲသကွံသးတဖျၢၣ်အီၤဒ်န့ၣ် ပှၤအဲၣ်လီၤန့ၢ်သုအဘ့ၣ်ဝံၤလံ အိၣ်ဒၣ်လီၤလၢသုဘၣ်အီၣ်လီၤအဃိန့ၣ်နီၤ အီၣ်မ့ၢ်တဝံၣ်ဘၣ်ဒီးမၤတပ့ၢ်ဘၣ်နီၤ. အဃိသတးန့ၣ် okay အဃိန့ၣ် ယကပာ်ဖျါန့ၢ်သုတစဲး ဒ်သိးလၢသုမၤနီၣ်ဝဲဒၣ်လီၤတဲာ်စိလၢသုကကိးဝဲဒၣ်လၢအဝဲန့ၣ် mammogram အဂီၢ်နီၤ free mammogram နီၤ လဲၤဒိနုာ်အဂီၢ်နီၤ ကိးနံၤဒဲးန့ၣ် ပကမၤစၢၤဝဲဒၣ်သုနီၤ. ဒီးသုမ့ၢ်လဲၤဒိ mammogram န့ၣ် သုကန့ၢ်ဘၣ် gift card 20 ဒံးနီၤ. ဘျီဒ်န့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ လၢယလဲၤဝဲဒၣ် Water Festival အနံၤနီၤ ပှၤဟ့ၣ်လီၤယၤမံၤ ယထၢဝဲဒၣ်ပှၤမံၤ ပှၤအိၣ်ဖျဲၣ်နံၣ်လါဒီး address လီၤတဲာ်စိနီၣ်ဂံၢ်နီၤ တလါညါအံၤ ခဲကတလါနီၤ ခဲကတလါထီၣ်အသီ 10 အနံၤ ယမ့ၢ်တီထီၣ် report ဒ်န့ၣ်နီၤ သုကန့ၢ်ဘၣ်ဒၣ် gift card တဂၤတဘ့ၣ်နီၤ 20 နီၤ အဝဲကဆှၢန့ၢ်လၢသုဟံၣ်အဃိန့ၣ် ဒုးသ့ၣ်ညါသု. Okay သုဆိကမိၣ်ဒ်လဲၣ် ဒီပုၢ်ဝဲၢ်သ့ၣ်တဖၣ် အဝဲအံၤန့ၣ် ကဲဘျုးလၢသုဂီၢ်က့ၤ breast cancer ဝဲအံၤန့ၣ် လၢသုဒိကနၣ်ဝဲအံၤန့ၣ် သုနၢ်ပၢၢ်အါထီၣ်တၢ်တမံၤမံၤက့ဧါ. ဒီးတၢ်လၢသုအဲၣ်ဒိးသ့ၣ်ညါအါထီၣ်လၢဘၣ်ဃးလၢတၢ်အိၣ်ဆူၣ်အိၣ်ချ့တပၤန့ၣ် အိၣ်ဒ်မနုၤလဲၣ်နီၤ အဝဲန့ၣ် ဒုးသ့ၣ်ညါဒီးပကဟ့ၣ်ခီဟ့ၣ်နီၤမ့ၢ်နီၤ. Okay တၢ်ဘျုးဒိၣ်မးလီၤနီၤ သုမၤနီၣ်မၤဃါဃာ်မ့ၢ်ဝံၤအီၤဒ်န့ၣ် ယကလဲၤဝဲဒၣ်လၢ live streaming ခဲကဆူညါတခါန့ၣ် ယကတဲပၠးဝဲဒၣ်သု တၢ်လၢမ့ၢ်ဝဲဒၣ်နီၤ တၢ်အဲၣ်ဒီးတၢ်မၤသံနီၤ အဂ့ၢ်အကျိၤဝဲအံၤနီၤ ဒီး live streaming ဆူညါတခါကဒီးဒ်န့ၣ်နီၤ ကဘၣ်ဃးဝဲဒၣ်လၢတဲပြဲၣ်အဂ့ၢ်န့ၣ်လီၤနီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်အိၣ်ခိးဒိကနၣ်ဝဲဒၣ် live streaming ဆူညါတခါနီၤ follow စ့ၢ်ကီးဝဲဒၣ်ယ Facebook page နီၤ subscribe စ့ၢ်ကီး YouTube channel ဖီလာ်နီၤ ဒီး share စ့ၢ်ကီးဒၣ် video ဝဲအံၤနီၤ. လီၤဆီဒၣ်တၢ် video ဝဲအံၤန့ၣ် ယအဲၣ်ဒိးဃ့ကညးဒီပုၢ်ဝဲၢ်သ့ၣ်တဖၣ်က share မ့ၢ်အါမ့ၢ်နီၤ က share စၢၤမ့ၢ်အါ အဝဲန့ၣ်ဃ့ကညးသုနီၤ. ဒီးဒီပုၢ်ဝဲၢ်လၢအဝဲန့ၣ် graduate သ့ၣ်တဖၣ် သုမ့ၢ်သးလီဝဲဒၣ် graduation အဝဲန့ၣ် အဝဲန့ၣ်တၢ်ကူတၢ်ကၤနီၤ ပာ်ဃုာ်ဝဲဒၣ်ဒီးပှၤကညီဒီးအမဲရကၤနီၤ US Karen Store န့ၣ် သု order န့ၢ်ဝဲဒၣ်လၢယအိၣ်သ့န့ၣ်လီၤ. Alright. Okay ပကလဲၤဝဲဒၣ်ဆူညါတခါနီၤ တၢ်ဘျုး တၢ်ဘျုး ဖီလာ် you're welcome နီၤ share စၢၤဝဲဒၣ် video ဝဲအံၤနီၤ ပကလဲၤဝဲဒၣ် live streaming ဆူ